ကိးဂၤဒဲးနီၤ, ခဲအံၤသုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်လၢသုကနၢ်ဟူဘၣ်ခဲအံၤန့ၣ် ဘၣ်ဃးဝဲဒၣ်လၢ အဝဲန့ၣ် Saint Paul နီၤ, ဝ့ၢ် Saint Paul ဘၣ်ဃးဝဲဒၣ်လၢပှၤဆန္ဒပြလၢအပူၤကွံာ်န့ၣ်နီၤ, ပှၤဆန္ဒပြဒီးတၢ်ဟးဂူာ်ဟးဂီၤမ့ၢ်နီၤ, ပှၤလီၤပြးသးဒီးတၢ်ဟးဂူာ်ဟးဂီၤသ့ၣ်မတၤသ့ၣ်န့ၣ်နီၤ, ပှၤက့ၤဒွးက့ၤန့ၣ်နီၤ, လီၤလိာ်ဝဲဒၣ်စ့ dollar န့ၣ်နီၤ, 82 ကွဲးကွဲးညါန့ၣ်လီၤနီၤ. ဒီးတၢ်ကစီၣ်လၢအဝဲန့ၣ် Star Tribune လၢအမ့ၢ်ဝဲဒၣ် Minnesota တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, Saint Paul နီၤ, officials, Saint Paul ဝ့ၢ်ပှၤဘၣ်မူဘၣ်ဒါတဲဝဲဒၣ်နီၤ, အဝဲသ့ၣ်တအိၣ်ဒီးစ့လၢလၢလီၢ်လီၢ်နီၤ, လၢကဘှီဘၣ်က့ၤဝဲဒၣ်တၢ်ဟးဂူာ်ဟးဂီၤလၢအကဲထီၣ်ခီဖျိဝဲဒၣ်လၢနီၤ, George Floyd အတၢ်သံအဂ့ၢ်န့ၣ်ဘၣ်နီၤ. ဒီး George Floyd န့ၣ်နီၤ, ဘၣ်တၢ်မၤသံအီၤလၢ Minneapolis အဝဲန့ၣ် အပၢၤကီၢ်နီၤ, ဒီးလၢလါမ့ၤအပူၤမ့ၢ်နီၤ, လါမ့ၤအပူၤနီၤ, စးထီၣ်လၢဖဲန့ၣ်န့ၣ်နီၤ, ပှၤထံဖိကီၢ်ဖိတဖၣ်နီၤ, အဝဲသ့ၣ်ပှံၢ်ထီၣ်တၢ်နီၤ, ဒီးပိၢ်ဖးထီၣ်နီၤ, ဒီးအဝဲသ့ၣ်လီၤပြးသးမ့ၢ်နီၤ, အဝဲသ့ၣ်စံးတၢ်န့ၣ် အဝဲသ့ၣ်ဆန္ဒပြဝဲပာ်ဖျါထီၣ်အသးနီၤ, ဒီးတမ့ၢ်လၢပာ်ဖျါထီၣ်အသးယိယိဒ်န့ၣ်ဘၣ်နီၤ, အဝဲသ့ၣ်တဖၣ်န့ၣ်နီၤ, တၢထီၣ်တၢလီၤမ့ၢ်နီၤ, ဒီးတၢ်လၢတၢထီၣ်တၢလီၤစံးတၢ်န့ၣ်နီၤ, မၤဟးဂူာ်ဟးဂီၤတၢ်သ့ၣ်နီၤ, ဒီးတၢ်သူၣ်ထီၣ်သ့ၣ်ဟးဂူာ်ဟးဂီၤအါတက့ၢ်န့ၣ်နီၤ, မ့ၢ်ဝဲဒၣ် business တဖၣ်နီၤ, မုၢ်ကျိၤဝဲၤကွာ်တၢ်လီၢ်စဲးအိၣ်ဖီအိၣ်သ့ၣ်တဖၣ်န့ၣ်နီၤ, ဟးဂူာ်ဟးဂီၤဝဲဒၣ်အါမးနီၤ. အဃိသတးန့ၣ်နီၤ, တဲဝဲဒၣ်နီၤ, တၢ်သူၣ်ထီၣ်လၢအဟးဂူာ်ဟးဂီၤနီၤ, လၢဝ့ၢ်ပူၤန့ၣ်နီၤ, ကအိၣ်ဝဲဒၣ်အဖျၢၣ်န့ၣ်နီၤ, 330 ထဲန့ၣ်ညါနီၤ, 330 နီၤ. ဒီးတၢ်ဟးဂူာ်ဟးဂီၤန့ၣ် အါတက့ၢ်န့ၣ် မ့ၢ်ဝဲဒၣ်လၢ University Avenue မ့ၢ်နီၤ, ကျဲလၢ University Avenue ဖဲန့ၣ်နီၤ. ညီနုၢ်ယမ့ၢ်လၢပှဲၤဒီးလၢ Saint Paul န့ၣ် ယလဲၤဝဲဒၣ်လၢအဝဲန့ၣ်တၢ်လီၢ်ဖဲန့ၣ်က့မ့ၢ်နီၤ. ဒီးအဝဲန့ၣ်နီၤ, ဝ့ၢ်နီၤ, ဝ့ၢ်အဝဲန့ၣ်တၢ်ကရၢကရိလၢအမ့ၢ်ဝဲဒၣ် PED မ့ၢ်နီၤ, Planning and Economic Development နီၤ, တၢ်ရဲၣ်လီၤကျဲၤလီၤ ဒီးတၢ်မၤဂ့ၤထီၣ်ဝဲဒၣ်နီၤ, တၢ်မၤဂ့ၤထီၣ်လဲၤထီၣ်လဲၤထီၣ်ဒၣ် မုၢ်ကျိၤဝဲၤကွာ် department တဲဝဲဒၣ်နီၤ, လၢမုၢ်သၢနံၤန့ၣ်မ့ၢ်နီၤ, တၢ်ဟးဂူာ်ဟးဂီၤန့ၣ်မ့ၢ်နီၤ, လၢအဝဲန့ၣ် ဘၣ်ဃးလၢတၢ်သူၣ်ထီၣ်သ့ၣ်မတၤသ့ၣ် ဟးဂူာ်ဟးဂီၤန့ၣ် ကလီၤလိာ်ဝဲဒၣ်စ့န့ၣ်နီၤ, 73 ကကွဲၢ်နီၤ, ထဲလၢတၢ်သူၣ်ထီၣ်နီၤ, စ့န့ၣ် 73 ကကွဲၢ်, ဒီးမ့မ့ၢ်ဝဲဒၣ်လၢအဝဲန့ၣ် inventory နီၤ, inventory န့ၣ် ကဲဒၣ်ဒ်သိးတၢ်ဖိတၢ်လံၤသ့ၣ်မ့ၢ်ဧါ, စဲးသ့ၣ်န့ၣ် အဝဲသ့ၣ်ဆါန့ၣ် တၢ်ဖိတၢ်လံၤသ့ၣ်အိၣ်မ့ၢ်ဧါ, တၢ်ဒုးန့ၣ်ကဲဒၣ် inventory မ့ၢ်နီၤ, အတၢ်ဖိတၢ်လံၤသ့ၣ်လၢအဟးဂူာ်ဟးဂီၤနီၤ, အိၣ်ကလီၤလိာ်ဝဲဒၣ်လၢစ့ dollar န့ၣ်နီၤ, 8.8 ကကွဲၢ်ညါန့ၣ်လီၤနီၤ. အဃိသတးန့ၣ်နီၤ, တၢ်ကဲထီၣ်ဝဲဒၣ်လၢ George Floyd သံဒီးပှၤ protest နီၤ, ပှၤလီၤပြးသး ပှၤဆန္ဒပြဝဲန့ၣ်နီၤ, တၢ်ဘၣ်ဒိဘၣ်ထံးလၢမုၢ်ကျိၤဝဲၤကွာ်န့ၣ်နီၤ, အိၣ်ဝဲဒၣ်အါမး ဒီးလီၤလိာ်ဝဲဒၣ်စ့လၢအကကွဲၢ်တဖၣ်နီၤ. ဒီးတဲဝဲဒၣ်နီၤ, အဝဲန့ၣ်နီၤ, စဲးဖီလၢအဟးဂီၤသ့ၣ်တဖၣ်န့ၣ်နီၤ, 30 ဘျဲၣ်နီၤ, 37 ဖျၢၣ်မ့ၢ်နီၤ, 37 ဖျၢၣ်န့ၣ်နီၤ, ဟးဂူာ်ဟးဂီၤဝဲဒၣ်ဒိၣ်ဒိၣ်န့ၣ်နီၤ, မ့ၢ်ဝဲဒၣ် national chain မ့ၢ်နီၤ. National chain န့ၣ်ကဲဝဲဒၣ် စဲးလၢ အဝဲန့ၣ် အဘၣ်ဃးဝဲဒၣ်ဒီး ထံဂုၤကီၢ်ဂၤစ့ၢ်ကီးမ့ၢ်နီၤ. စံးတၢ်န့ၣ် အဝဲသ့ၣ်ပှ့ၤန့ၢ်ဝဲဒၣ်တၢ်ဖိတၢ်လံၤသ့ၣ်မတၤသ့ၣ်လၢထံဂုၤကီၢ်ဂၤတဆီဆီဒီး အဝဲန့ၣ်ဆါက့ၤကန့ၣ်မ့ၢ်နီၤ. အဃိသတးန့ၣ်နီၤ, ကဲဝဲဒၣ် business လၢအဘၣ်ဃးဝဲဒၣ်လၢအဝဲန့ၣ် ထံဂုၤကီၢ်ဂၤက့နီၤ. ဒီးတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ်နီၤ, state န့ၣ် အစ့တအိၣ်လၢလၢပှဲၤပှဲၤဘၣ်နီၤ, စ့တအိၣ်လၢပှဲၤပှဲၤဘၣ်ဒီး အဝဲသ့ၣ်ဃ့ထီၣ်ဝဲဒၣ်အဝဲန့ၣ် federal ပဒိၣ်မ့ၢ်နီၤ, ဃ့ထီၣ်ဝဲဒၣ်အဝဲန့ၣ်ကီၢ်စၢဖှိၣ်ပဒိၣ်လၢကမၤစၢၤဝဲဒၣ် တၢ်လၢာ်ဘူၣ်လၢာ်စ့ဝဲန့ၣ်နီၤ. ဒီးအဝဲန့ၣ် လၢလါ June အပူၤန့ၣ်ဟီဒ်န့ၣ်နီၤ, DFL နီၤ, အဝဲသ့ၣ်လၢပဒိၣ်န့ၣ်မ့ၢ်နီၤ, အၢၣ်လီၤဝဲဒၣ်နီၤ promise အဲၣ်လၢအဝဲန့ၣ် ကဟ့ၣ်လီၤဝဲဒၣ်စ့န့ၣ်နီၤ, အကကွဲၢ် 300 နီၤ, လၢကပာ်ဃုာ်ဝဲဒၣ်ဒီးစ့ 168 ကကွဲၢ်န့ၣ်နီၤ, လၢအဝဲန့ၣ်ကမၤစၢၤဝဲဒၣ် non-profit နီၤ, လၢအဘၣ်ဒိဘၣ်ထံးတဖၣ်နီၤ, လၢခီဖျိလၢ protest နီၤ, တၢ်တၢထီၣ်တၢလီၤအဘၣ်ဒိဘၣ်ထံးတဖၣ်, ဒီး non-profit စံးတၢ်န့ၣ် ကဲဒၣ်မုၢ်ကျိၤဝဲၤကွာ်လၢအတအီၣ်ဝဲဒၣ်တၢ်ဘၣ်ဘျုးဘၣ်မ့ၢ်နီၤ, တၢ်ဘၣ်ဘျုးဘၣ်စံးတၢ်န့ၣ် ဒ်သိး မုၢ်ကျိၤဝဲၤကွာ်န့ၣ်မ့ၢ် တၢ်ကရၢကရိမ့ၢ်နီၤ, တၢ်ကရၢကရိလၢအမၤစၢၤနၤသ့ၣ်လၢ နလဲၤတီ citizen လၢနလဲၤ ပတဲကလဲၤ short of food stamp အိၣ်တနီၤမ့ၢ်ဧါနီၤ, တၢ်ကရၢကရိဒူၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ ဟးဂူာ်ဟးဂီၤအိၣ်စ့ၢ်ကီးမ့ၢ်နီၤ. အဃိသတးန့ၣ် တဲဒၣ်လၢပဒိၣ်ကမၤစၢၤက့ၤနီၤ, ဘၣ်ဆၣ်ဒီးအဝဲသ့ၣ်န့ၣ် တန့ၢ်ဘၣ်ဒံးစ့ဘၣ်နီၤ. ဒီးတဲဝဲဒၣ်နီၤ တနံၣ်ညါအံၤန့ၣ်နီၤ ဝ့ၢ် Minneapolis ဒီးဝ့ၢ် Saint Paul နီၤ Twin City နီၤ ဝ့ၢ်ခံဖျၢၣ်လၢာ်န့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်လၢ budget deficit မ့ၢ်နီၤ. Budget deficit စံးတၢ်န့ၣ်နီၤ ကျိၣ်စ့န့ၣ် တလၢပှဲၤဝဲဒၣ်လၢတနံၤတနံၤ အဝဲသ့ၣ်ကသူအဂီၢ်ဘၣ်မ့ၢ်နီၤ. တနံၤညါန့ၣ် ခီဖျိလၢ COVID-19 အဃိဒီး ပှၤလဲၤထီၣ်က့ၤလီၤသ့ၣ်တအိၣ်ဘၣ်ဒီး အဝဲန့ၣ်မုၢ်ကျိၤဝဲၤကွာ်တလဲၤသးဘၣ်ဘျီးဘၣ်ဒါဒီး အစ့တၢ်ဟဲနုာ်န့ၣ်နီၤ တဘၣ်ဘျီးဘၣ်ဒါဘၣ်. ဒီးလၢန့ၣ်အဖီခိၣ်န့ၣ်နီၤ တၢ်ကဲထီၣ်လၢပှၤပြူထီၣ်နီၤ ပှၤတၢထီၣ်တၢလီၤဒီးအဝဲန့ၣ်နီၤ တၢ်ဟးဂူာ်ဟးဂီၤပာ်ဃုာ်စ့ၢ်ကီးနီၤ. အဃိသတးန့ၣ်နီၤ အဝဲသ့ၣ်န့ၣ် ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲဝဲန့ၣ်နီၤ. ဒီးခဲခဲအံၤန့ၣ်နီၤ အတဲဝဲဒၣ် ဝ့ၢ် Saint Paul အဝဲန့ၣ် ဝ့ၢ်အဝဲန့ၣ် ပှၤမၤတၢ်ဖိအီၤဒ်န့ၣ်နီၤ တဲဝဲဒၣ်လၢ ပှၤလၢ တၢ်ပတဲတၢ်လဲၣ် မုၢ်ကျိၤဝဲၤကွာ်ဟးဂီၤတဖၣ်အီၤဒ်န့ၣ်နီၤ အဝဲသ့ၣ်တဖၣ်မၢဝဲဒၣ်တီထီၣ်တၢ်မၤစၢၤလၢ Ramsey County Small Business Relief Fund မ့ၢ်နီၤ. Ramsey County အဝဲန့ၣ် မုၢ်ကျိၤဝဲၤကွာ်လၢအဆံးတဖၣ် စ့မၤစၢၤမ့ၢ်နီၤ မၤတီထီၣ်တၢ်မၤစၢၤဖဲန့ၣ် ဒီးအဝဲသ့ၣ်မၤစၢၤစ့ၢ်ကီးဝဲဒၣ်ပှၤတဖၣ်န့ၣ်လၢအဝဲန့ၣ် mentorship မ့ၢ်နီၤ. Mentorship န့ၣ် ဒ်သိးဟံးစုနဲၣ်ကျဲနီၤ legal န့ၣ် ဘၣ်ဃးဝဲဒၣ်လၢအဝဲန့ၣ် သဲစးတပၤမ့ၢ်နီၤ ဒ်သိးဘၣ်လိၣ်ကွီၢ်ဘၣ်မ့ၢ်ဂ့ၤဧါ တၢ်မနုၤသ့ၣ်မ့ၢ်ကဲထီၣ်မ့ၢ်နီၤ services နီၤ တၢ်ဖံးတၢ်မၤစၢၤအဂၤတဖၣ် ဒီး relocation assistance မ့ၢ်နီၤ ဒ်သိးကသုးဝဲဒၣ်လီၢ်ကျဲသ့ၣ်မ့ၢ်ဂ့ၤနီၤ ဒီး insurance claim နီၤ ကတီထီၣ်ဝဲဒၣ်တၢ်ဟးဂူာ်ဟးဂီၤသ့ၣ်လၢ insurance တဖၣ် အဝဲသ့ၣ်မၤစၢၤစ့ၢ်ကီးဝဲဒၣ်န့ၣ်နီၤ. ဒီး အဝဲသ့ၣ်နီၤ အိၣ်ဝဲဒၣ်ဒီး Saint Paul အဝဲန့ၣ် council member နီၤ ဝ့ၢ် council member လၢအမ့ၢ်ဒၣ် Christopher တဲဝဲဒၣ်နီၤ ပမ့ၢ်တအိၣ်ဒီးစ့လၢလၢပှဲၤပှဲၤဒီးတၢ်လၢအလိၣ်တဖၣ်လၢလၢပှဲၤပှဲၤနာ်က့နီၤ အဝဲသ့ၣ်ကကျဲးစၢးမၤစၢၤဝဲဒၣ်ပှၤလၢမုၢ်ကျိၤဝဲၤကွာ်လီၤမၢ်တဖၣ်န့ၣ် ဒ်သိးအဝဲန့ၣ်နီၤ တၢ်ဖံးတၢ်မၤန့ၣ်နီၤ ဂုၤထီၣ်က့ၤဝဲဒၣ်ကနံၣ်အဂီၢ်နီၤ. ဒီးအဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခဲအံၤတခါနီၤ. ဒီးတၢ်ကစီၣ်ဆူညါတခါန့ၣ်နီၤ ကတဲဘၣ်ဃးဝဲဒၣ်လၢ အဝဲန့ၣ် ထံဒိၣ်လီၤလၢအဝဲန့ၣ် China အဂ့ၢ်မ့ၢ်နီၤ. အဃိသတးန့ၣ်နီၤ တဘၣ်သးပ့ၤနီၣ် subscribe ဒီး thumbs up ဒီးဟ့ၣ်ယၤ comment န့ၣ်တဂ့ၤနီၤ. ထံဒိၣ်လီၤလၢအဝဲန့ၣ် တရူးကီၢ်အဂ့ၢ်န့ၣ်နီၤ ပကတဲဒၣ်လီၤဆီတကုာ်မ့ၢ်နီၤ. ပမ့ၢ်တဲတပူၤဃီန့ၣ် သုက confuse နီၤ ကဘှံးဘှးဘၣ်ဖုး အဃိသတးန့ၣ် အိၣ်ခိးဒိကနၣ်တက့ၢ်.